ဂီၤနံၤဟါနၤလၢအဂ့ၤ ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ကိးနီၢ်ဂၤဒဲး, ပဆၢဂ့ၤဆၢဝါလိာ်ပသးအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤ ယၤဒီးဖုသီသံၣ် ပဟဲက့ၤကဒါက့ၤဒီး ပကတဲသကိးဘၣ်ဃးဝဲဒၣ်ဒီး ဖုသီသံၣ် ဒ်မ့ၢ်ဝဲဒၣ်ကီၢ်သူလ့ၤ တၢ်ပၢၢ်ဆၢကမျၢၢ်တဂၤ, အသိးဒီးကးလၢတၢ်ပၢၢ်ဆၢကမျၢၢ် တၢ်ပၢၢ်ဆၢစးထီၣ်န့ၣ်ဒီး ကမျၢၢ်န့ၣ်ဒီးအိၣ်ထီၣ်လံ, ကမျၢၢ်န့ၣ်အိၣ်ဆိးပာ်လံ. အဃိဒီးဒ်ကမျၢၢ်တဂၤ တၢ်လဲၤခီဖျိတၢ်ဘၣ်ထွဲဘၣ်ဃးဒီးခိၣ်နၢ်တဆီတဆီတဆီ, ဒီးအဝဲန့ၣ်ကတဲပၠးန့ၢ်က့ၤပှၤ တဆီတဆီလၢတၢ်လဲၤခီဖျိဒီး မ့ၢ်တဲခဲလၢာ်ခဲဆ့ဒီး တၢ်ဆၢကတီၢ်ဒီး ကလဲၤတဘျုးဘဲၣ်ညါအဃိဒီး ပကတဲဆီၣ်ကဲတဘဲၣ်ဖိလၢ ခီဖျိဒီး လၢလီၤထုးန့ၢ်သူၣ်ထုးန့ၢ်သးက့ၤ, လၢလီၤလၢဖိလံၤကြၢးနၢ်ဟူက့ၤ, ခီဖျိလၢ ကြၢးလၢဖိလံၤနၢ်ဟူဘၣ်က့ၤ လၢဒ်ကမျၢၢ်တဂၤဒီး တၢ်တူၢ်ဘၣ်တၢ်လဲၤခီဖျိ အမုာ်ဘျီဘျီအဖှီၣ်တဘျီဘျီ. အဃိန့ၣ်ဒီး တချုးလၢပလဲၤသကိးဒံးလၢတၢ်နၢ်ဟူဝဲဒၣ်ပဖုသီသံၣ် ကတိၤတၢ်တဲတၢ်ဘၣ်ဃးဒီးတၢ်ကမျၢၢ်တၢ်ပၢၢ်ဆၢတဂၤတၢ်လဲၤခီဖျိဘၣ်န့ၣ်ဒီး ဒ်ပသ့ၣ်ညါတ့ၢ်အသိးန့ၣ်လီၤ. တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ့ၢ်ခဲအံၤဒ်ပက့ၤလီၤက့ၤတၢ်ဆၢကတီၢ်ဆူဖုသီသံၣ်အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုး တၢ်ဘျုးဒိၣ်မးလီၤ. ပသးခုဒီးပစံးဘျုးဘၣ်က့ၤ ပဖိပလံၤ ပှၤသူၣ်ဘီၣ်သးစၢ် ဒီးပခိၣ်ပနၢ် သရၣ်သမါ သူၣ်က့သးပှၢ်ကိးဂၤဒဲး လၢအဒိကနၣ်တၢ် ဒီးဂဲၤပျုၢ်ဂဲၤဆှးလၢကီၢ်သူလ့ၤတၢ်သဘျ့အဂီၢ်ခဲလၢာ်, ပသးအိၣ်ဆၢဂ့ၤဆၢဝါဘၣ်လၢယွၤတၢ်ဆိၣ်ဂ့ၤလီၤကဒုမုာ်ဘၣ်ကိးဒံကိးနီၢ်ဂၤဒဲးဘၣ်တက့ၢ်မး. ဒီးတဟါအံၤဒုး ဖုအဲၣ်ဒိးတဲဂ့ၤသုလၢဖုတၢ်လဲၤခီဖျိလၢနီၢ်ဆံးတဆီတဆီဘၣ်ဃးလၢ ထံရူၢ်ကီၢ်သဲးပာ်တစဲးတမှဲၣ် ဖုအီၤဒုးတမ့ၢ်ကီးပှၤလၢ မုၢ်ပၢၢ်နၢ်ပၢၢ်ထံရူၢ်ကီၢ်သဲးဘၣ်. ဘၣ်ဆၣ်နာ်က့ဒီး ဖုတၢ်လဲၤခီဖျိဖုမ့ၢ်ကွၢ်န့ၣ် ဖုရ့ဘၣ်ဒီးခိၣ်နၢ်တဘျုးဂၤက့ၤ ဒီးလၢနီၢ်ဆံးခါဖဲယသးအိၣ် 12 နံၣ်န့ၣ် ပှၤမၢယလဲၤကဲဂၢၢ်သး နယထးဂၢၢ်သးလံ. ဒီးယလဲၤကဲဂၢၢ်သးန့ၣ် 6 လါ ယဆိးက့ပသံယဘူးသံဘီဒီး ပှၤဟဲကလဲၤက့ၤယလီၤ ယကဲဘၣ်ဂၢၢ်သး 6 လါ လၢတၢ်ပၢၢ်ဆၢအိၣ် ယကဲဂၢၢ်သးန့ၣ် 6 လါ, ဖဲန့ၣ်ခါယသးအိၣ် 12 နံၣ် ဒီးဖဲယကဲဂၢၢ်သး 12 လါန့ၣ် ယမ့ၢ်ကွၢ်န့ၣ် လီၤဂာ်ဒ်သိး ပှၤခိၣ်ပှၤနၢ်လၢမ့ၢ်ထံၣ်ယၤန့ၣ် ပှၤကိးယၤဆးတ့ဆးတ့ကိးယၤဒ်န့ၣ် ဒီးခိၣ်နၢ်လီၤဂာ် ယလီၤဆီတက့ၢ်, ဒီးယကဲဂၢၢ်သးန့ၣ် 6 လါန့ၣ် အလီၤဆီလၢညါ ပှၤကိးမိၢ်ဃ့ပာ် ဘိၣ်နီၣ်တီန့ၣ်, ဘိၣ်နီၣ်တီန့ၣ် အဟဲက့ၤထံၣ်ယၤဒီးကွဲယၤ ကွဲယၤပၢန့ၣ်လီၤ. တဲဝဲလဲၤပိာ်ယခံ ဘျီဒီးယလဲၤပိာ်ခံဖဲန့ၣ်အခါ အဝဲဘီၣ်ထီၣ်ဟံၣ်လၢ နယထးမံၤတဖျၢၣ်ဒီး အစံၣ်ပျီအိၣ်လၢ ကိးဝဲဒၣ်လၢ တမဲာ်ထး, ယကွဲယၤပၢလၢန့ၣ်, က့ၤဘျီဒီး သံယိာ်ယၤကျဲဒီဘိလီၤ. တဲဝဲဒၣ် နမိၢ်နပၢ်မ့ၢ်တူၢ်လီၤန့ၣ် ပိာ်ယခံတဲဒၣ်, ယကဟ့ၣ်နၤ ယခါဖဲဟးဝံ ယခါဖဲပိာ်ယခံလီၤ. ဟ့ၣ်လီၤယၤခါဖဲကစၢ်နၢ်အစ့ၣ်န့ၣ် ကယကီလူကီလူမၢစဝံ, ဒီးယဝံဒၣ်လီၤ ကဲတိၢ်ယခီၣ်ထံးန့ၣ်, ယပိာ်က့ၤ မၢယဝံလီၤ. ယပိာ်က့ၤ ယပိာ်တုၤဘျီဒီး မၢယမံၤကွီၢ် ယတဲအလါ, ခဲနံၣ်ဆံးယဘၣ်လဲၤဆှၢလံ, ဘၣ်လဲၤဆှၢလံ ဘျီတဲအီၤနဘၣ်လဲၤဆှၢလံ, ဘျီမၢပှၤမၤဒုးအီၤယၤမံၤ ဖီၣ်ထီၣ်ညၣ်ဆီညၣ်ဆၢနၤ, တဲဝဲဒၣ် နကနၣ်နီၤ နက့ၤန့ၣ် နမ့ၢ်အဲၣ်ဒိးပိာ်ယခံ တဲကျဲယၤ မၢနဂဲၤဆၢခိၣ်တဲကျဲယၤတဲဒၣ်, လီၤဂာ်လၢသးလီၤယၤ, ဘျီဒီး ယတဲဒီး ကွၢ်ဒီးကွၢ်, တၢ်အိၣ်တပှဲၤထီၣ်ဒံးဆိက့ဘျီ ဘၣ်က့ၤ, ဘျီဒီး အဝဲအဂၤတခါ ဖဲ ကဲဂၢၢ်သးန့ၣ် ပှၤမၢယလိၣ်ကီၤလၤဝါခိၣ်တခီလၢ နတဲဖဲဆၣ်ခံန့ၣ် လဲၤဝဲဒီးကီၤလၤဝါဂၤမ့ၢ် အကွၢ်ယၤလီၤဆီဒ်လဲၣ် ကယၤတဘၣ် ကီၤလၤဝါခံဂၤ အဝဲ ဟဲထီၣ်လၢ ဖဲဆၣ်ခံပှၤဟဲပၠးဘျီဒီး ဖဲဒံၣ်ဝီထးန့ၣ် ပှၤခူၣ်တၢ်ပူၤန့ၣ် ဖဲဆူ ပှၤဟ့ၣ်ယၤလၢဖုၣ်ခီၣ်ခါဖဲတခိၣ်, ထူခါ ဟ့ၣ်ယၤဖုၣ်ခီၣ်ခါဖဲတခိၣ်လီၤဒီး အဝဲ ကီၤလၤဝါခံဂၤမ့ၢ်ယလဲၤဆ့ၣ်နီၤ ယလဲၤဆၢထၢၣ်လၢတၢ်ပူၤခံဆူအဘၢၣ် စးနၤ ဒိတၢ်ဂီၤမ့ၢ်ဒိတၢ်ဂီၤမ့ၢ် ယဆိကမိၣ်ကီၤလၤဝါကက့ၤပၠးမၤယၤလၢအထံကီၢ်, မ့ၢ်ယဖီၣ်ဃာ်လၢကျိလၢအကးဒံး ကနၣ်ဖိသၣ်လီၤဒီး မ့ၢ်ကက့ၤတဲဝဲဒ်လဲၣ်ဒ်အတဲတဘၣ် တၢ်စူၢ်လၢထံခံနံၣ် မ့ၢ်ယဖီၣ်ဃာ်ကျိလၢအကး ကနၣ်နၤ ဒိမ့ၢ်ဒိ ဒိမ့ၢ်ဒိ တခါ တခါလီၤဒီး အဝဲ ယဖိသၣ်ခါယလဲၤပိာ်ဘၣ် ကိးပဒိၣ်ဖးဝ့ လၢယအိၣ်ဂၢၢ်သးန့ၣ် ပဒိၣ်ဖးဝ့ လဲၤကွဲ မ့ၢ်ယလဲၤပိာ်ခံလၢတဒါဒၢတၢ်အိၣ်ဖှိၣ်လၢညါဝဲကဲဝဲဒၣ်တဒါဒၢကီၢ်ဆၣ်နဲၣ်ရွဲၣ် ပဒိၣ်ဖးဝ့န့ၣ် ဖဲန့ၣ်အကၠိခါန့ၣ် ယလဲၤပိာ်ပဒိၣ်ဖးဝ့ဂၤတမျိုး အဝဲဂၤနကွၢ်တလီၤဂာ်မၤသးခိၣ်နၢ်တမၤကွၢ်သး ပ ပှၤသဝီဖိကိးထီၣ်တဲဘၣ်အိၣ်ဝဲ ပှၤထိၣ်ခုအကါ ဝဲလဲၤကးဃာ်ယိာ် ယတကိးဟဲလဲၣ်တလီၤဒၣ် ဟဲဝဲတုၤပနဲၣ်ပၢၤဃီလဲၤဝဲတဘၣ်လၢ က့ၤက့ၤအလီၢ်ခံ ယကၠူၣ်ဖးထီၣ်တဘျီ, အဝဲတဘျီယလဲၤခီဖဲ အဝဲ ယတၢ်ကပှဲၤထီၣ်ကါ, မုၢ်ဃုနံၤပှၤကဟဲလဲၤပလီၢ်လီၤမး ယမ့ၢ်ယဲန့ၣ် ဟးခီဟးတပၤလံ, ထီၣ်ဆူလၢမုၢ်ခိၣ်ဘၣ်လီၤလၢသုးက့သၢဘၣ်, လၢနွါထၣ် လၢတဘၣ်ကူလီၤ, တၢ်လဲၤဖးထီအံၤ တၢ်ဘူပှဲၤအံၤတလါ, တၢ်လဲၤဖးထီတၢ်န့ၣ်ခံဘျီ, တဘျီဘျီပလဲၤခီဒီး အဆၢကတီၢ်ဘၣ်ပလဲၤကလဲၤလီၤဖဲခံ, တၢ်လဲၤဖးထီခံဘျီ, ဒီးလၢပလဲၤအိၣ်တကိးလၢညါ ဘိၣ်ညၣ်လူၢ်န့ၣ်ပျီကလီ, ဘိၣ်ညၣ်လူၢ်န့ၣ် တဲဖိသၣ်တၢ်သ့က့ၤ ဘိၣ်ညၣ်လူၢ်ကီးန့ၣ်, ဖဲန့ၣ်အခါဘုကသ့ၣ်, ယကပူၤပျံၤသ့, ယပူၤပျံၤသ့ဒီး အဝဲ ယမ့ၢ်တလဲၤပူၤပျါဝံၤ ယလဲၤပူၤပျါန့ၣ် အပျံၤတဘိအါလါလါ ပှၤပူၤပျံၤဂ့ၤနၤဂၤလီၤ ကိးမုၢ်နံၤမ့ၢ်တပူၤကသ့ၣ်ပျံၤ, ယထံၣ်မုၢ်ခိၣ်လံ, တၢ်အိၣ်မုာ်ဆါခီတဟးနီၤ အိၣ်လီၤခီဖျိဖးဒိၣ် အတြၢ်ဒီး မ့ၢ်ဘၣ်လၢဖီၣ်တၢ်ဘၣ်ဖီၣ်တၢ်အီၣ်မ့ၤအီထံ, တၢ်လဲၤတၢ်က့ၤမ့ၢ်တအိၣ်လီၤခီ, ဆ့ၣ်နီၤကျိဖးဒိၣ် အတြၢ်ဖျၢၣ်အကပၤ, အရပံကံန့ၣ် ကတီၤထီၣ်ဝဲဒၣ်ဃုဖျၢၣ်, ဘၣ်ဝံထီၣ်, မ့ၢ်လဲၤဘၣ်ဝံထီၣ်အရပံကံချ့ဂၤန့ၣ်, လီၤ, ယလဲၤအိၣ်ကဘျီကဘျီဝဲတကိး ဒီးပတမ့ၢ်ပယီၤမ့ၢ်ပှၤသးလီၤ, တဲတၢ်ပၢၢ်ဆၢလိာ်ဒ်ဒီး မ့ၢ်အသးတံာ်တာ်အဆံးယံာ်လဲၣ်တၢ်အံၤ, တန့ၢ်လၢၤနီတဘျီဘျီ, ဘျီခိၣ်နၢ်ဂၤကနၣ်, တဲဝဲတၢ်ပၢၢ်ဆၢမ့ၢ်တန့ၢ်န့ၣ်ဂ့ၤတဲဝဲဒၣ်, ယတၢ်လၢတၢ်ပၢၢ်ဆၢမ့ၢ်တန့ၢ်ဂ့ၤ, တၢ်ပၢၢ်ဆၢမ့ၢ်လၢန့ၣ် နဲကါတဲကါ မ့ၢ်တန့ၢ်ဂ့ၤအဂ့ၤကျဲဒ်လဲၣ်, တဲဝဲဒၣ်တၢ်ပၢၢ်ဆၢမ့ၢ်န့ၢ်ဘၣ်နမၤအီၣ်ဆၣ်တသ့လၢၤဘၣ်တဲဒၣ်, ယတဲအမၤအီၣ်ဆၣ်တသ့ ဆိကမိၣ်တၢ်ပၢၢ်ဆၢမ့ၢ်န့ၢ်မၤအီၣ်ဆၣ်တသ့ဂ့ၤအီၤဒီး, နတဲတၢ်ပၢၢ်ဆၢမ့ၢ်န့ၢ်မၤအီၣ်ဆၣ်တသ့န့ၣ် မၤတၢ်ကၢ်လီၤ တဲဝဲဒၣ်ခဲအံၤန့ၣ်, အဝဲ တၢ်ပၢၢ်ဆၢမ့ၢ်တန့ၢ်န့ၣ် ပယီၤမ့ၢ်ဟဲဒွဲၣ်အူဟံၣ်ဒွဲၣ်အူဃီ မ့ၢ်မၤသံ ထံဖိကီၢ်ဖိမ့ၢ်မၤဟးဂူာ်ဟးဂီၤဘၣ်န့ၣ် နတီၣ်ဖျါထီၣ်ဘၣ်န့ၣ်က့န့ၣ်မး, တၢ်ပၢၢ်ဆၢမ့ၢ်န့ၢ်ဘၣ် တၢ်ခါအံၤတအိၣ်လၢနမၤအီၣ်တသ့လၢၤဘၣ်တဲဒၣ်, တၢ်ဝဲသးဆိကမိၣ်တၢ်ပၢၢ်ဆၢမ့ၢ်တန့ၢ်ဒ်န့ၣ် အဂ့ၤကတၢၢ်တၢ်ဟီ, မၤအီၣ်ဆၣ်သ့ဒ်ဒ်ဆံးဒ်တဲဒၣ်, ဒီးတီတဘၣ် အကဲခိၣ်နၢ်တဂၤ တမ့ၢ်ဖိသၣ်ဘၣ်, ခိၣ်နၢ်တဲမၤတဲလၢကွဲးတၢ်တဲနီၢ်ကီၢ်ဒ်တီတဘၣ်, ဘျီဒီးယဲ ယကနၣ်ဒီး ဖဲန့ၣ်အခါဘၣ်ဖဲပှၤ ကိးဝဲလၢခီအတၢ်ကရၢကရိတခါဘၣ်, ဒီးဒ်န့ၣ်အိၣ်ကဲဃဲ သဝီဖိလၢ ပှၤယဲၢ်ဟူယဲၢ်ကဲဟံၣ်ဘျီဒီးပှၤလဲၤ တီၣ်ထီၣ်အဂ့ၢ်ကျိၤဒီး က့မ့ၢ်န့ၣ် ပှၤလဲၤဟဲမၤစၢၤကီးကဲဃဲဒိၣ်ဆံး တခါန့ၣ်, ဘျီဒီးယဆိကမိၣ်ကန့ၣ်ဒီးမၤကန့ၣ်ကဲဃဲဧါ တမ့ၢ်ကီးလၢပနၢ်ပတုၤကီၢ်သဲးဒိၣ်ထီ, ဒီး ဝံၤအလီၢ်ခံ, ယတိၢ်နီၣ်ကဒီးခိၣ်နၢ်လၢကရံၣ်နံၣ်, ခိၣ်နၢ်န့ၣ် ယရ့ဘၣ်ကိးဂၤဒဲး မုၢ်ကိးဂၤဒဲးလီၤ, အတဲဒီးယၤမုၢ်ကိးဂၤဒဲးလီၤ, ဒ်သိးလၢဆၣ်ဂီၤခိၣ်နၢ် ဒီး KNPP အခိၣ်နၢ်န့ၣ် ယရ့ဘၣ်အဂၤကဲလၢကရံၣ်နံၣ်တကပၤန့ၣ်က့, အမုၢ်ကိးဂၤဒဲးလီၤ. ဒီးအဝဲဂၤတဲကဒီးယၤဒ်, ယတဲဒီး တၢ်ပၢၢ်ဆၢခါအံၤ ကရံၣ်နံၣ်ဒီးပၢၢ်ဆၢတနံၤနံၤ, ဒီးကီၢ်သူလ့ၤဒီးပၢၢ်ဆၢဒီးတနံၤနံၤ, မၤမၤတၢ်ယဲန့ၣ်ကနၣ်မး, နကဲခိၣ်ကဲနၢ်, တဲဝဲထံဂဲၤအီၣ်ကီၢ်ဂဲၤအီၣ်လီၤတဲဝဲ, အဝဲန့ၣ် နဘၣ်ဂဲၤအီၣ်လီၤ နတဂဲၤအီၣ်နတီၢ်ဘၣ်, နဘၣ်လၢထံဂဲၤအီၣ်ကီၢ်ဂဲၤအီၣ်ကဲမ့ၢ်, နဘၣ်ဂဲၤအီၣ်, အဃိန့ၣ်ဒီး ယကနၣ်ဒီးတၢ်ကတိၤဖျၢၣ်လဲၤလိာ်အဂၤသးလၢ ညၣ်ဒိၣ်အီၣ်ဆၣ်ထံကဒုလာ် အတၢ်ကတိၤတၢ်ကျဲ, ဒီး ယကွၢ်ဒီးအဝဲလီၤဂာ် အ့တဃဲၤမၤအီၣ်ဝဲန့ၣ် တဲဝဲသးဝဲန့ၣ် တၢ်ဒွးလၢသးမၤတၢ်ပၢၢ်ဆၢန့ၣ် ကဲဒိးန့ၢ်ဒံးသးမၤကၤအီၤ တဲပျးယၤန့ၣ်, ဒီးမ့ၢ်အမ့ၢ်တဃဲၤဒီးဆိကမိၣ်တၢ်ပၢၢ်ဆၢ လါလဲသူၣ်ကကကရံၣ်နံၣ် ကရံၣ်နံၣ်အတဲဝဲဒၣ် မိၢ်ထူမိၢ်ခွါပှ့ၤန့ၢ်မးဒ်ထံ လါလဲအီၤဒ်တနၢ်ဟူအီၤလၢတလါထံတလါထံဒ်သူဝဲ လၢမိၢ်ထူမိၢ်ခွါပှ့ၤအီၤဒ်တဲတၢ်န့ၣ် တဲယၤကန့ၣ်, တဲယၤမိၢ်ထူမိၢ်ခွါပှ့ၤဒ်တၢ်န့ၣ်ဒိၣ်ဆံး, အဃိန့ၣ် သးဝဲသးဒွးလၢသးမၤတၢ်ပၢၢ်ဆၢန့ၣ် အကဲဒိးန့ၢ်သးမၤကၤအီၤ တၢ်ဖဲအီၣ်ခုဒိၣ်တၢ်ဖဲဒိၣ် တဲပျးယၤကန့ၣ်တခါ, နမၤမံနီၢ်ကီၢ်ဝဲပတမၤ ကဲအီၣ်ဘၣ်ခိၣ်ကဲအီၣ်ဘၣ်နၢ်ဒ်န့ၣ်အတီတဘၣ်, အဃိဒီး ယဆိကမိၣ်က့ၤလၢယတၢ်အိၣ်မူဒီး တၢ်ပၢၢ်ဆၢမ့မ့ၢ်ဒ်န့ၣ်ဒီး ယကွၢ်က့ၤလၢမုၢ်မဆါတနံၤဘၣ်တဘၣ် ကူၣ်ကျဲၤကျီကဃဲၤ တနီၤနီၤစးလီၤထံစးလီၤကီၢ်မၤနီၢ်ကီၢ်, တနီၤနီၤမၤ ပညပညဒ်သိးတၢ်ပၢၢ်ဆၢမုၢ်မဆ့ၣ်ဒိမုၢ်ကၠိဒ်သိးပယီၤဖိကတိၤဒိတၢ်, ဒီးအီၣ်ကဆူးကတ့ဒ်ဒ်န့ၣ် အိၣ်ကဃဲၤနၤတနီၤနီၤအတီတဘၣ်ဘၣ်. အဃိဒီးတၢ်ပၢၢ်ဆၢဒီး မ့မ့ၢ်ယဲယကဲထံဖိကီၢ်ဖိဒီး ယဆိကမိၣ်လၢ တၢ်ပၢၢ်ဆၢတၢ်သဘျ့မ့ၢ်န့ၢ်ဒီး ယကအိၣ်မုာ်အိၣ်ခုၣ်ဘၣ် တတဒၣ်, ကဲတၢ်ပၢၢ် အိၣ်တၢ်ပၢၢ်ဆၢအကဝီၤပူၤအနံၣ်ပှဲၤန့ၣ်ဒီး တထံၣ်ဘၣ်တၢ်မုာ်တၢ်ခုၣ် ဒီး ထံၣ်ဘၣ်ထံ ဘၣ်တ့ဟံၣ် ဒီးအပိာ်လၢပှၢ်ပူၤတဖျၢၣ်, ဘၣ်ကိးပူၤဒဲး နညါပူၤန့ၣ် ဘၣ်မၤမၤမၤလီၤ. န ဒူဖီန့ၣ် နမၤလၢသံၣ်ပူၤဝံၤန့ၣ် ဘၣ်မၤလၢပှၢ်ပူၤတဖျၢၣ် မၤလၢဝံခူစံၣ်ဝံၤခွဲးဘၢအကျဲ, တၢ်ခါဒၣ်တၢ်မၤအါထီၣ်ဖးဒိၣ်, ယဲယကနၣ် ယဂဲၤတကဲ, ဘျီဒီး ယတ့ထီၣ်ကၠိဒီး ပယီၤယွဲၢ်ယတၢ် ယတ့ထီၣ်ကၠိပယီၤယွဲၢ်ယတၢ်ဘျီဒီး ယဘုပနၢ်ဒီးပယီၤဟဲခးဆံးဂၤယတၢ်, ဒီးယသူၣ်လီၤဖးလၢ်ပယီၤယွဲၢ်လဲၤဂၤယတၢ်, တၢ်အိၣ်မူဒံးခါဒၣ် အိၣ်မူဒီးကၠိနာ်က့ ကျီၢ်ကျးပျၢ်ဝဲလၢထံဖိကီၢ်ဖိအဂီၢ်, မ်ခိၣ်နၢ် မ့မ့ၢ်ဘၣ်ဖဲခိၣ်နၢ်လၢအမၤအီၤတၢ်ပၢၢ်ဆၢကျါဒ်ဘၣ်တဘၣ် အဖိအမါလံာ်ဘၣ်ဖဲထူဖဲက့စ့အီၤ, ကကိးလၢတၢ်လဲၤခီဖျိပတီၢ်, မ့မ့ၢ်လီၤထံဖိကီၢ်ဖိဒ်သိးယၤဒ် တညီ နဆီလီၤနခံတချုးနီတဘျီ တဘၣ်တဲလၢမါလံာ်ဘၣ်ဖဲထူဖဲက့ လၢကီၢ်ဘျါအံသၣ်, ပယီၤမၤပ့ၤက့လၢဝံအီၤသၣ်ကီၢ်ရၢ်, ပယီၤမၤပ့ၤက့သုးခိၣ် ဘၣ်လဲၤတီလဲအီၤဟံသၣ်လၢဆီထါဒီး ဟံသၣ်တပီၢ်ဒီးဟံသၣ်တတူၢ်, ဟံသၣ်တပီၢ်ဒီးဟံသၣ်တတူၢ် လၢလၢာ်က့ ဖုလၢာ်ဘုမၤထီၣ်လၢညါန့ၣ် တလဲၤပှၤညီလဲၤတမုာ်ထံယၤတဂၤ, လဲၤဘီအံသၣ်တူၢ်ဂၤဒီး အံသၣ်တအိၣ်ခိးပသ့တသီဘျီဒီး အံသၣ်ဟဲတုၤ ချံတဒံးစၢၤတဘ့ၣ် တဲဝဲဟဲတီဃုကယၤ, ဒီးဃုကယၤလၢပာ်လီၤပှၤကွံာ် ပာ်လီၤပှၤကွံာ် ကၠီတဘျီဃီ, မ့ၢ်တီၢ်ဒီးမ့ၢ်အဘၣ်တဘၣ်အီၣ်ဘၣ် နဘၣ်တီလၢဟံသၣ်ကိးဂၤဒဲးလီၤ ဖဲန့ၣ်အခါမး အပှ့ၤအီၤဟံသၣ်ယိၤကီၢ်တနံၤဘၣ် မ့ၢ်တီၢ်တဘၣ်, ဖဲန့ၣ်အခါကၠီထးအီၤန့ၣ် သဝီတအိၣ်နီတဖျၢၣ်ဒံး, ပှၤတအိၣ်ဒံးနီတဂၤဒံး ဖဲန့ၣ်အခါကလဲၤလၢပဖၠးလၢဖၠးတိခိၣ်န့ၣ် ဒီးဝဲတၢ်တဘိၣ်ဒီးဟုသးက့ၤဆါက့ၤဟုသးလၢပှဲၤန့ၣ်ခံဘိၣ်ဒီး တီတဘၣ်မၤဒ်န့ၣ်, ဘၣ်တီလၢဟုသးကိးဂၤလီၤ ပှၤလၢဘၣ်လၢဝံ, ဒီးနလဲၤနဝံတၢ်ဃၢ နဟဲက့ၤဒီးဝံတၢ်ဃၢ ပအိၣ်လၢသံၣ်ဘၣ်တံၢ်, လဲၤလၢကၠီထးဘၣ်ဝံအဂၤဟုသးလၢနကစၢ်အီၣ်အဂီၢ်, တၢ်ခါဖးနးညါ ဖဲန့ၣ်အခါ ကဝံဟုသးတပူတနံၤဒံးကဒီး, ဝံဟုသးန့ၣ်တဝး, ဝံအဂၤဒီးကစၢ်တၢ်အီၣ်, လဲၤတီလၢန့ၣ် ဝံဟုသးတဝး, လွံၢ်တူၢ် လဲၤတီလၢဟုသးယဲၢ်ပီၢ် ဟဲက့ၤအီၣ်ခးဖးထီကွံာ် ခါ ခါအဃိန့ၣ်ဒီး တၢ်လဲၤခီဖျိတၢ်သ့ၣ်တဖၣ်အံၤ တၢ်ပၢၢ်ဆၢတၢ်လဲၤခီဖျိ, ဆၢတၢ်လဲၤခီဖျိဒီးခိၣ်နၢ်န့ၣ် တရံးဘၣ်န့ၣ်ဒီး ပတဲယဲၢ်မံၤပီၢ်သးဒီး မ့မ့ၢ်ယဲၢ်ကၠီၣ်ပှၤတဂၤဒီး အါလီၤမ့ၢ်အမုၢ်ယၤကိးဂၤဒဲး, မ့ၢ်အမုၢ်နီၢ်ကီၢ်အမုၢ်လီၤဒိၣ်တီတဘၣ်, အအဲၣ်ဘၣ်မ့ၢ်ယၤကိးဂၤဒဲး အအဲၣ်ဘၣ်ဂီၤလီၤ, အအဲၣ်ဘၣ်နၤခီဖျိကလီၤ နပိာ်ပျံၤသ့ ဒီးတခီပလဲၤဝံကျိသၣ် ပတစံၣ်ဖျိးနါစိၤ, တဲလၢညါဘိၣ်စဲးကီးန့ၣ် ပှၤညီတနီၤတဲတၢ်တမုာ် ယကလဲၤပိာ်ခံမုၢ်ယၤရၣ်မ့ၢ်မ့ၢ်ယမ့ၢ်အခီၣ်ထံး, ကိးယၤလၢဝဲၢ်ဒိၣ်ဝဲၢ်ဒိၣ်, ဖဲန့ၣ်ခါကညါကၢ်န့ၣ် ကိးယၤဝဲၢ်ဒိၣ်ဝဲၢ်ဒိၣ်, ကလဲၤပိာ်ခံန့ၣ်ဝဲမုၢ်ယၤရၣ် ဒီးကလဲၤဖးထီပတဲအခါဘျီ, အိၣ်လၢခံဘျီဒီး ကတဲအီၤဒီးအါ ဒ်ကွၢ်ဒီး နကဲခိၣ်ကဲနၢ်ဒီး ကဟးတခါလဲၤဖးထီနတသးကညီၤယၤလၢၤအီၤ, အဝဲလဲၤတုၤလၢကၠီၣ်ခးဒီးစက့သၢလံပာ်ဘျီဒီး မ့ၢ်ပှၤကလဲၤစလီၤ, ပှၤကလဲၤစလီၤ ဒီးယတကိးအဂၤနာ်က့ အဘျးထီဒ်သိးယၤအိၣ်ဒီဒူၣ် ဒီးလဲၤစ့ကျိ ဘိပှၤဝံတၢ်ဖိအိၣ်ဘၣ်ပှၤ 20 ဝံဖးထီလီၤဒီး ဝံဖးထီ, ဘျီဒီး လဲၤဃုထၢအံၤဝဲကလီၤပနံာ်ကိးညါ, ဘျီဒီး ယတဲအီၤလီၤဂာ်လၢကနၣ်ဝဲအနၢ်ထူၣ်လိၤ ဘျီလဲၤဃုထၢမ့ၢ်သဝီထီၣ်ကျဲန့ၣ် ပှၤဝံတၢ်လၢကလီၤပနံာ်, ပှၤခံဂၤဘျီ ဒ်သိးဆဲက့ၤ ယတကိးအိၣ် ဃုထၢဝဲခံဂၤ, ဘျီဖဲက့ၤအီၤခံဂၤ, ဟဲက့ၤကျဲလၢကၠီၣ်ခံဆိလူၢ်ဘၣ် ဟဲက့ၤလၢ ဟဲက့ၤလီၤဖျိလၢလဲၤပျီဝံၤဘၣ်, အဝဲ တၢ်လဲၤခီဖျိတၢ်ပၢၢ်ဆၢ, ဒီးမ့မ့ၢ်လၢ ဘၣ်လဲၤဝံဟုသးလၢ ဟဲတဒိးအုၣ်မ့ၢ်ကျိသးလၢကၠီၣ်ထးခါဒုဒု တလါတဘျီန့ၣ် အါလၢပူၤမး, လဲၤဝံထီၣ်လၢတၢ်ဒိးဝါသ့ၣ်ကျိကျိသးဒီး နဝံဃၢနဝံနံၤ, မ့ၢ်တဲန့ၣ် နတဲတၢ်ကတိၤဖဲဒီး နမၤဘၣ်တၢ်ဒိးဝါသုးကျိအတၢ်မၤန့ၣ် ရၣ်ဖးရၣ်ညါ ယကွၢ်နတဲဒၣ် တၢ်ဒိးဝါသုးကျိ နဝံဘၣ်တၢ်မၤတၢ်အကျိဆၣ်, နတဲကတၢၢ်ညီတၢ်ဒိးဝါသုးကျိအဂ့ၢ်တကဲဘၣ် နမၤဘၣ်ညီတၢ်ထဲန့ၣ်မ့ၢ် အအိၣ်ထီၣ်ဒ်လဲၣ် မ့ၢ်အလဲၤခဲအံၤ တၢ်ဒိးဝါသုးကျိပနၢ်ဟူလၢဖိသၣ်လီၤခဲအံၤဒ်မ့ၢ်အိၣ်ဒံးအတအိၣ်လၢ မ့ၢ်နသ့ၣ်ညါထွဲဒ်အိၣ်မ့ၢ်မ့ၢ် နတဲပၠးညီဖဲန့ၣ်ကဲဘၣ်. ဒီးတၢ်ဒိးဝါသုးကျိဟီဒီး တုၤလၢပဟးစံၣ်ထီၣ်လၢစံၣ်ဒ့ဘျီ တၢ်ဒိးဝါသုးကျိန့ၣ် အမံၤမ့ၢ်လီၤမ့ၢ်မ့ၢ်လီၤမးတုၤလၢ ကၠီၣ်ထးလီၤဖဲန့ၣ်ဧါ, မ့မ့ၢ်လၢကၠီၣ်ထးတလီၤလၢညါန့ၣ် ပနဲၣ်ပၢခိၣ်ကီးတၢ်ဒိးဝါသုးကျိ သုးတၢ်မၤလိန့ၣ်က့အိၣ်ဖဲန့ၣ်မးမးလီၤ. အဘျီဒီး သုးဒ့လၢ အခွဲးလီၤသးန့ၣ် ဘၣ်လဲၤသု လူၤသီဖီဒ့ ဘၣ်လဲၤသုလၢမုၢ်ပျီဘျီထီလူၤ လဲၤ တပၤတပၤပၤကခွဲးလီၤမ့ၢ် ဒီးမ့ၢ်ဘၣ်လူၤစ့ၢ်ကီးဂ့ၤ လဲၤစ့ၢ်ကီး ကီၢ်စ့ၢ်ကီးမ့ၢ် စ့ၢ်ကီးစ့ၢ်ကီး ကီၢ်စ့ၢ်ကီးမ့ၢ် ဟဲလံခီတၢၢ်လၢ ပနၢ်ပၢၢ်ကိးမုၢ်ကီၢ်တၢ်ဒုးဝါသုးကျိၤမ့ၢ်လီၤ. အဝဲမ့ၢ်ဒုးသကိးတၢ်ဒီးသုးက့ဂၤတဘ့ၣ်တဘ့ၣ်နာ်က့ မ့ၢ်လိၣ်ဘၣ်လီၤတၢ်မၤစၢၤန့ၣ် အဝဲ သုးကျိၤန့ၣ်ဟးထီၣ်လၢ တၢ်ဒုးဝါသုးကျိၤပူၤကန့ၣ်လၢညါအါတက့ၢ်မၤသးဒ်န့ၣ်လီၤမး. တၢ်ဒုးဝါသုးကျိၤလၢညါန့ၣ် ဖိသၣ်ပနၢ်ဟူဖးရၣ်ညါ ပှၤလၢအကယၤ ယဆိကမိၣ် အကယၤကးပျးလၢအအိၣ်လၢအကထိသ့ ပှၤလၢအကထိညါဘၣ် ယနၢ်ဟူဘၣ်ညါ တၢ်ဒုးဝါသုးကျိၤန့ၣ် တၢ်ပီဝဲဒၣ်ဒီးဂၢၢ်ကီၢ် ဘျီသုးရ့ၣ်လၢ သုးရ့ၣ် 20 အမ့ၢ် သးဝါခးန့ၣ် က့ၤကျဲးကျီလိာ်သးလၢညါ လၢညါန့ၣ် အကျဲးကျီလိာ်သး အဒုးသကိးတၢ်န့ၣ် ပကိးလၢ အသုးဝဲၤလီၢ်န့ၣ် ကိးလၢတၢ်ဒုးဝါသုးကျိၤဝဲၤလီၢ် ကိးန့ၣ် အသုးကျိၤမံၤလၢတၢ်ဒုးဝါသုးကျိၤဒ်န့ၣ် မ့မ့ၢ်အတၢ်ယုၢ်တၢ်ခွဲးအီၤမ့ၢ်ဆံးရၣ်ဆံးရၣ်အီၤဒီး ပတသ့ၣ်ညါလီၤတံၢ်အီၤ ဒီးလၢညါပှၤဖီၣ်တၢ်ဒုးဝါသုးကျိၤကိး ဘိၣ်ညၣ်လူၣ် ဘိၣ်ညၣ်လူၣ်န့ၣ် ပှၤပျဲလၢလီၢ်ခံသးလၢညါ အဝဲ လၢခံ အမါအိၣ်လၢလီၢ်ခံသးဟံးအဝါ အဝဲလၢခံလဲၤဟံးက့ၤလၢာ်ဘျီမံၤပှၤ ဘိၣ်ညၣ်လူၣ် ဘျီဒီးလၢခံန့ၣ် သုးကျိၤခိၣ်န့ၣ်က့ၤထီၣ်ဂၤလၢ ကီၢ်ထူလၢၢ်ဝါ တၢ်ဒုးဝါသုးကျိၤခိၣ်က့ၤကဲထူလၢၢ်ဝါညါတဘျီဒံး ဒီးသုးကျိၤခိၣ်န့ၣ် ယကိးမံၤတဘၣ် ဘျီဒီးလၢလီၢ်ခံဘျီန့ၣ်လီၤဂာ် တုၤလၢကၠီၤထၣ်လီၤဘျီန့ၣ် မ့ၢ် အဝဲ ဖုဘီနၢၤက့ၤဖီၣ်က့ၤဧါ, ဖုဘီနၢၤအီၤန့ၣ်သုးရ့ၣ်ခိၣ်လီၤ, လၢညါဖဲန့ၣ်လၢ ဖုဘီနၢၤ ဖုဘီနၢၤန့ၣ် ခဲအိၣ်ဒံးဧါ ဖုဘီနၢၤ, ဖုဘီနၢၤအိၣ်ကလီၤ, ဖုဘီနၢၤန့ၣ် အဝဲရ့ၣ်လီၤသးဒီးယၤမံၤလီၤမး အဝဲမံၤဒီးယၤ ဒီးခဲကဲအဝဲလဲၤအိၣ်ဖဲလဲၣ်ဘၣ်လီၤ, ခဲအံၤအိၣ်ဒံးဘနိၣ် အဝဲကဲပှၤသးပှၢ်ကဲလီၤ အဝဲပှၤဟ့ၣ်ကူၣ် အဘျီညါပှၢ်ဒံး အညါပှၢ် တမ့ၢ်တဂၤဃီဖုဘီဘၣ်နီၤ, အတၢ်အိၣ်ဆူၣ်အိၣ်ချ့ဒီးတဂ့ၤဒိၣ်က့ၤဆီလၢ လၢညါအဝဲအလီၢ်ထီၣ်တတီၤတီၤ မၤဒီးယတဲတကိးဘၣ်တၢ်ဒီးတဘျီန့ၣ် ယတဲအီၤဒီး ယကိးလၢဖိဒိၣ်ဖါတံၢ် ယတဲအီၤဖိဒိၣ်ဖါတံၢ်ဒီး နကဲပှၤသုးက့ပှၤသးပှၢ်ဒီး နကနၣ်တၢ်ကထူၣ်ဘၣ်လီၤယၤ ပှၤတဲတဲသီၣ်လိာ်သးဒီးတၢ်လီၤမုၢ်လီၤဖး ဆူၣ်လီၤထံလိာ်သးန့ၣ် နကနၣ်မၤ တဲဝဲဒၣ်အါ မ့ၢ်သးတူၢ်ဖိတဘၣ်က့ၤဆီ သးကနၣ်ကနၣ်တၢ်ကပၤတၢ်မိၣ်ဆူၣ်ဒီးသးတၢ်တဂၤ ယတဲအီၤဒီး နဲနကဲတၢ်ပၢၢ်ဆၢဒ် ဂ့ၤ ယတနၢ်ဟူပှၤတဲနၤ, ယတနၢ်ဟူပှၤတဲနၤ, ဒီးနမၤတၢ်ပၢၢ်ဆၢန့ၣ် ကးထီၣ်လၢနကဲနၤယထး အကရူၢ်နဲၣ်ရွဲၣ်န့ၣ် တပယူာ်ဃီ တုၤလၢနသးပှၢ်န့ၣ် နမူနဒါနလီၢ်နလၤတလီၤနီတဘျီ, ထီၣ်တစဲးစဲးတစဲးစဲး တုၤလၢနကဲဘၣ်သုးက့အဒုးယၤခိၣ်, သုးက့အဒုးယၤခိၣ်ဝံၤန့ၣ်ညါပှၤ နက့ၤကဲဒံး ကီၢ်ရ့ၣ်စံၣ်ညီၣ်ကွီၢ်ခိၣ်တဘျီဒံး, အဘျီခဲဘျီသးပှၢ်ဘီနအိၣ်ဘှံးလီၤ နမၤတၢ်ဂ့ၤဒီပယူာ်လံ နမၤတၢ်ပၢၢ်ဆၢ တုၤလၢနသးပှၢ်, အဃိန့ၣ်ဒီး နမံၤလၢပှၤကတဲလၢနအီၣ်ကျိၣ်အစ့ ယတနၢ်ဟူနီတလိၤလိၤ, ဒီးနမံၤလၢ ယနၢ်ဟူလၢနတီၢ်န နသုးမုၢ်သံၣ်ဘိ ယတနၢ်ဟူနီတဘျီဘျီ, အဃိဒီးနမၤလံလၢအဂ့ၤကတၢၢ် ကျီဂ့ၤတကျီ နမၤလၢအဂ့ၤကတၢၢ်ဒီး ဆူၣ်တၢ်တဂ့ၤအိၣ်ဃိ, နမၤနမံၤဟးဂီၤတဂၤသ့ၣ်ဂီၤတကျီဂၤနသးပှၢ်လံ, ခိၣ်နၢ်တတဲဒီး အဘျီဒီးအဂၤတခါဒီး ယသံကွၢ်ဒီး ခဲအံၤန့ၣ် နဲနဆိကမိၣ်ဒ်လဲၣ်, နဆိကမိၣ်ဘၣ်ဃးလၢပတၢ်ပၢၢ်ဆၢအံၤန့ၣ် ယဲယတၢ်ထံၣ်တဂၤမး, ယထံၣ်လၢ တၢ်ပၢၢ်ဆၢတၢ်လဲၤကျဲတုၤလၢ federal ဒီး independent အကျဲဖးဒ့, အဃိန့ၣ် နဲနဆိကမိၣ်လၢ အဂ့ၤကတၢၢ်ပဘၣ်လဲၤဖဲလဲၣ်ဘိလဲၣ် ဒီးအဝဲ တဲဝဲဒၣ်တၢ်လၢအမ့ၢ်အတီနီၢ်ကီၢ်န့ၣ် ပကဘၣ်လဲၤလၢ independent ဘိလီၤမး တဲဝဲဒၣ် အဝဲတဲယၤကန့ၣ်တထံၣ်, အဝဲပဖုဘီနၢၤ အကဲဝဲပှၤသးပှၢ်ဟ့ၣ်ကူၣ်တၢ် မၤကစံးကွၢ် အဝဲတဲယၤလၢကစၢ်ဒ်န့ၣ်လီၤမး, အဝဲတဲ ပမ့ၢ်ကွၢ်လၢတၢ်မ့ၢ်အတီပတၢ်ပၢၢ်ဆၢတၢ်မ့ၢ်အကွၢ်စိန့ၣ် ပကဘၣ်လဲၤလၢ independent လီၤ တဲဒၣ် အဝဲတဲယၤကန့ၣ် ဒီးမ့မ့ၢ်လၢတဲဝဲတၢ်ကိးကွၢ်တၢ်ကတိၤတၢ်မိၣ်ဆူၣ်ဝဲဒၣ်တၢ်ပှၤကျါတဂၤ ယတဲအီၤလၢတၢ်ခါန့ၣ်မၤတဂ့ၤ နမံၤဂ့ၤအိၣ်ဂ့ၤဒၣ်ဝဲ နတကဲတၢ်အံၤ မၤကဲနတၢ်အံၤတဂ့ၤ တဲ ဒီးအဃိန့ၣ်ဒီး ကဲဒီးတဲအါထီၣ်ဆူမဲာ်ညါတကဲးမး, ယကွၢ်က့ၤလၢ ဝံအိၣ်မီၣ်ဝီကလုာ်ကထါပူၤန့ၣ်ဒီး တၢ်တခါအံၤဒီး ကဘၣ်မၤစၢၤက့ၤသးလီၤ. မ့ၢ်တမၤသးဒီး ဝံအကလုာ်ကထါတလၢတပှဲၤဘၣ်. ဝံကလုာ်ကထါတလၢတပှဲၤဘၣ်. တဲဝဲလၢဒ်သိးကိးဘၣ်ညါ သုးကိးဘိဒ်တကိးကီၢ်ဒ်အီၣ်လိာ်သးညါ တကိးကီၢ်ညါအီၣ်လိာ်သး, ဒီးမ့မ့ၢ်ဒ်လဲၣ်ဒ်လဲၣ်န့ၣ်က့ဒီး ထံၣ်ဒီးပဆိကမိၣ်ကီးလံဒီး အါကီလံဘၣ်ကီလံ, ဆူမဲာ်ညါဒီး ပကဒုးအိၣ်ထီၣ်က့ၤ တၢ်သူၣ်ကညီၤသးကညီၤလီၤက့ၤသး, ပကဒုးအိၣ်ထီၣ်က့ၤ ပုၢ်လၢအလီၢ်ဝဲၢ်လၢအလီၢ်, ပကဒုးအိၣ်ထီၣ်က့ၤဒ်န့ၣ်, အဃိန့ၣ်ဒီး ဘၣ်ဃးတၢ်ဆိၣ်တၢ်ထုခါန့ၣ်ဒီး ယအဲၣ်ဒိးတဲဒ်လဲၣ်န့ၣ်, ပမ့ၢ်ဆိၣ်အီၤ KNU ဒီးမ့ၢ်ပှၤကညီ, ပမ့ၢ်ဆိၣ်အီၤ KTLA ဒီးမ့ၢ်ပှၤကညီ, ပမ့ၢ်ဆိၣ်အီၤ KNLA ဒီးမ့ၢ်ပှၤကညီ, ပမ့ၢ်ဆိၣ်အီၤ DKBA ဒီးမ့ၢ်ပှၤကညီ အဃိန့ၣ်ဒီး ပမ့ၢ်ဆိၣ်အီၤ PC ဒီးမ့ၢ်ပှၤကညီ, ဒီးကဲလီၤပှၤကညီတကီၢ်တကီၢ်ဆိၣ်လီၤသး, ဒီးပှၤကညီသးဘၣ်တဲတၢ်ဆိၣ်ဘၣ်ယံာ်တၢ်ထုဘၣ်စဲး နမ့ၢ်က့ၤကွၢ်လၢတၢ်ဘူၣ်တၢ်ဘါတၢ်သိၣ်တၢ်သီပူၤန့ၣ် တၢ်ဆိၣ်တၢ်ထုဒ်တမ့ၢ်တၢ်လၢအဂ့ၤဘၣ်မး, အဃိဒီးပဃ့ကညးလၢပှၤတဲတၢ်ကစီၣ်ကိးဂၤဒဲး, သးမ့ၢ်ဒိၣ်ဒီးပၢၤဃာ်ဃီအီၤ, တဲဃီလၢအသ့အဘၣ်တဂၤ, မ့ၢ်တသ့တဂၤဒီးစ့ၢ်ကီးတဂၤ မ့ၢ်တဘၣ်တဂၤဒီးဘၣ်တဂၤ, တဂၤလၢဆူၣ်တဂၤလၢဆူၣ်ဘၣ် တၢ်ဃူတၢ်ဖိးအိၣ်တသ့ဘၣ်, တဂၤလၢနာ်လီၤသး တဂၤလၢနာ်လီၤသးဘၣ် တၢ်အဲၣ်တၢ်ကွံတကဲထီၣ်ဝဲ, အဃိန့ၣ်ပဆၢမုၢ်လၢ်လၢတဂၤတဂၤန့ၣ်ဒီး ပှၤလၢတဲတၢ်ကစီၣ်ဒီး ဟူးဂဲၤလၢထံရူၢ်ကီၢ်သဲးန့ၣ်ဂ့ၤဂ့ၤန့ၣ် ဒုးအိၣ်ထီၣ်က့ၤတၢ်ဃူတၢ်ဖိးတၢ်အဲၣ်တၢ်ကွံလၢ ပကသ့မ့ၢ်ပှၤလၢသ့ပျၢ်လီၤပတၢ်ဂံၢ်စၢ်ဘါစၢ်တၢ်ကမၣ်, အဃိန့ၣ်န့ၣ် ယဖးဘၣ်လၢပှၤကညီတၢ်စံးပာ်အိၣ်တတီၤ, တဲဝဲဒၣ် ပမ့ၢ်ပျၢ်ပှၤဂၤအတၢ်ကမၣ်န့ၣ် မ့ၢ်ဝဲဒၣ် ပဒုးအိၣ်ထီၣ်က့ၤ ပလုၢ်ပလၢ်လၢအဂ့ၤအဝါတခါ, ဒီး ပမ့မ့ၢ်ပှၤအၢဘၣ်ဆၣ်နာ်က့န့ၣ် ပဂ့ၤထီၣ်က့ၤစ့ၢ် ပမ့ၢ်ပျၢ်ပဒီပုၢ်ဝဲၢ်တၢ်ကမၣ်, ပမ့ၢ်ပျၢ်ပှၤလၢပကူၣ်ပဃၢၤတၢ်ကမၣ်, ပမ့ၢ်ပျၢ်ပတံၤပသကိးအတၢ်ကမၣ်န့ၣ် အဝဲမ့ၢ်ပမၤဂ့ၤထီၣ်က့ၤပလုၢ်ပလၢ်ပသကဲးပဝးတခါ, ဒီးမုၢ်နံၤလၢအပူၤကွံာ် ပမ့မ့ၢ်ပှၤအၢနာ်က့န့ၣ် ပဂ့ၤထီၣ်က့ၤစ့ၢ်, ဒီးတၢ်သ့ၣ်တဖၣ်အံၤဒီး ယမ့ၢ်က့ၤထိၣ်ကတြီက့ၤလၢယတၢ်ဃုသ့ၣ်ညါပူၤန့ၣ် ကညီဖိဘျၢထံအကျါန့ၣ် အဆိကတၢၢ်ကီးကိၣ်သးဖၠူၣ်, ကိၣ်သးဖၠူၣ်အယၤစိၤန့ၣ် ပမ့ၢ်ကွၢ်လၢအခီၣ်ထံးမ့ၢ်ပှၤပှၤသီတဂၤလီၤ. တုၤလၢအမၤသံနီၢ်ဆါပှၤသးသမူဒံး, ဘၣ်ဆၣ်ဒီးအဝဲလၢခံန့ၣ်ပီၢ်ယၢ်လီၤက့ၤအသးဒီး မၤဂ့ၤထီၣ်က့ၤအလုၢ်အလၢ်သကဲးပဝးအဃိန့ၣ်ဒီး ဘၣ်တၢ်မၤထီၣ်န့ၢ်က့ၤအဘျီၣ်ဒိၣ်ဖးဒိၣ်တခီ ဖုသးဖၠူၣ်အတၢ်သ့ၣ်နီၣ်, ဖုသးဖၠူၣ်အတၢ်သ့ၣ်နီၣ်, အဃိန့ၣ် ပှၤအၢနာ်က့မ့ၢ်မၤဂ့ၤအသးန့ၣ်ဂ့ၤလီၤမး. အဃိန့ၣ်ဒီး ပဆၢမုၢ်လၢ်လၢပပှၤကလုာ်ပပှၤကညီ ပတၢ်ပၢၢ်ဆၢလၢဖီၣ်တၢ်စုကဝဲၤခဲလၢာ်န့ၣ် မုၢ်နံၤလၢခဲဆူညါန့ၣ် ပဆၢမုၢ်လၢ်လၢပုၢ်လၢအလီၢ်ဝဲၢ်လၢအလီၢ်န့ၣ် ပကအဲၣ်လီၤကွံလီၤသး, ပဆၢဂ့ၤဆၢဝါဒ်န့ၣ်မး, ဘၣ်ဃးလၢပတၢ်ပၢၢ်ဆၢတၢ်လဲၤကျဲန့ၣ်ဒီး ယတမံၤဃီလၢယမုၢ်ပနၢ်ပၢၢ်တၢ်ပၢၢ်ဆၢလၢလၢပှဲၤပှဲၤဒီး ယသးပှၢ်ယတၢ်လဲၤခီဖျိန့ၣ်ဒီး ယကွၢ်ကဒါက့ၤန့ၣ်ဒီး မ့မ့ၢ်ယတၢ်အဲၣ်ဒိးတဂၤန့ၣ်ဒီး ဒ်မိၢ်ပၢ်ဖုဖု ထံကီၢ်တၢ်ဆီတလဲတၢ်တဆီတဆီဒီး တုၤလၢပစိၤန့ၣ် ကီၢ်သူလ့ၤလီၤ. ကီၢ်သူလ့ၤန့ၣ် တဘၣ်ဒိပှၤနီတဂၤဘၣ်, တဘၣ်ဒိကလုာ်ဒူၣ်နီတဒူၣ်ဘၣ်. ပှၤတကိးလၢကီၢ်ကချ့ၣ်, ပှၤတကိးလၢကီၢ်ကညီ, ပှၤတကိးလၢကီၢ်ပယီၤ, ပှၤတကိးလၢကီၢ်မတၤမတၤဘၣ်, ပှၤကိးလၢကီၢ်သူလ့ၤ. အဃိန့ၣ် တဘၣ်ဒိဆါကလုာ်ဒူၣ်နီတဂၤဘၣ်. ဒ်န့ၣ်အသိးန့ၣ်ဒီး ဒ်သိးပဟ့ၣ်တၢ်ဒိကီၢ်အမဲရကၤ, ကီၢ်အမဲရကၤ ပှၤသူဖံးအိၣ်, ပှၤဘီဖံးအိၣ်, ပှၤဝါဖံးအိၣ်, ပှၤတကိးလၢကီၢ်သူဖံး, ကီၢ်ဝါဖံး, ကီၢ်ဘီဖံး, ကီၢ်အမဲရကၤ, ဒီးပှၤလၢအအိၣ်ဃုာ်ဒီးခဲ ဖုသီသံး, ဖုသီသံး, လၢပကမ့ၢ်ဒၣ် ကီၢ်သူလ့ၤထံဖိကီၢ်ဖိ ပတအဲၣ်ဒိးဆီၣ်တံၢ်ဆီၣ်နၢ ကလုာ်ဒူၣ်အဂုၤအဂၤဘၣ်. ပယီၤန့ၣ်ဒီး ပမ့ၢ်က့ၤကွၢ်ကိးလၢကီၢ်ပယီၤဘျီဒီး ဒီဝဲတဂၤဃီဒီး ဘၣ်ဒိဆါက့ၤကလုာ်ဒူၣ်ခဲလၢာ်လီၤ. ဒီဝဲတဂၤဃီဘျီဒီး ဖုထီၣ်နီၣ်တယၢ်လၢပှၤဂၤဖီခိၣ်ခဲလၢာ်န့ၣ် ပှၤဂၤခဲလၢာ်န့ၣ် အဝဲသူဝဲအတၢ်ကတိၤလၢ ငါပြောသလို လုပ်, ငါလုပ်သလို မလုပ်နဲ့ မၤဝဲဒၣ်ဒ်န့ၣ်. အဃိန့ၣ် တၢ်လၢသးတဲန့ၣ် သုကဘၣ်မၤလီၤ. တၢ်လၢသုမၤန့ၣ် တၢ်လၢသးမၤန့ၣ် သုတဘၣ်မၤဘၣ်. သးဝဲသးမၤသံတၢ်န့ၣ် သုဝဲသုတဘၣ်မၤသံတၢ် အခီပညီတဲန့ၣ်, သးဝဲသးအယွဲၢ်သဝီဖိ အဒူသဝီန့ၣ် သုဝဲသုအယွဲၢ်တသ့ဘၣ်. အခီပညီဟဲဒ်န့ၣ်မး ငါပြောသလို လုပ်, ငါလုပ်သလို မလုပ်နဲ့ အဝဲနးဖးသုးမီၤစိရိၤန့ၣ် အဝဲအတၢ်သိၣ်တၢ်သီ အတၢ်ပညိၣ်န့ၣ် မၤဝဲအတၢ်စံၣ်စိၤဝဲန့ၣ်, တၢ်လၢသးမၤန့ၣ် မၤတဂ့ၤ, တၢ်လၢသးတဲမၤခါန့ၣ်မၤ, ပာ်လီၤစုကဝဲၤခါန့ၣ် ဟဲက့ၤပာ်လီၤ, ဒုးတၢ်ခါန့ၣ်ဒုးတဂ့ၤ, အဝဲအဲၣ်ဒိးတဲ ဒုးသးတဂ့ၤ, သးကဒုးနၤ အဝဲဒၣ် လၢမံၤလၢကဲကီၢ်သူလ့ၤဖျၢၣ်န့ၣ် ဟဲကဲထီၣ်ဒ်လဲၣ်န့ၣ် မ့ၢ်သ့ၣ်ညါထွဲက့ၤ မံၤလၢကီၢ်သူလ့ၤဖျၢၣ်န့ၣ် ဟဲကဲထီၣ်တသ့ၣ်ညါထွဲဒူၣ်ထံမး, တဲစၢ်ဝဲတကဲးဒီး ဆၢကတီၢ်ဒံးတကဲးဖိဒံး, မံၤလၢအကဲကီၢ်သူလ့ၤဖျၢၣ်န့ၣ် ယအဲၣ်ဒိးတဲဒ်မး, မံၤလၢယဃုသ့ၣ်ညါအီၤလၢကီၢ်တဘ့ၣ်ယဲမံၤန့ၣ်, လၢပဝဲပှၤကညီဒၣ်ဝဲ ကိးဝဲန့ၣ် တၢန့ၣ်ကိးဝဲဒၣ်လၢကီၢ်ဘီဘၣ်, ခံအီၤန့ၣ် ကီၢ်လါ, သၢအီၤန့ၣ် ကီၢ်သူလ့ၤလီၤ. ပှၤကညီကိးဝဲ ကဲထီၣ်သၢယိၤလံ. တၢတယိၤန့ၣ် ကီၢ်ဘီဘၣ်, ခံတယိၤန့ၣ် ကီၢ်လါ, သၢယိၤတယိၤကီၢ်သူလ့ၤလီၤ. ပှၤကညီကိးဝဲ အဘျီန့ၣ် ကီၢ်သူလ့ၤန့ၣ် ပှၤကိးကီၢ်သူလ့ၤအမံၤတဂၤအံၤန့ၣ် တပာ်ဖျါဝဲဘၣ်. မ့မ့ၢ်လၢအပူၤကွံာ်လၢပှၤကိးဝဲကီၢ်လါအမံၤဒီးကီၢ်ဘီဘၣ်အမံၤအီၤန့ၣ် အမံၤဖျါမး. မ့ၢ်ပှၤကိးကီၢ်သူလ့ၤဂၤန့ၣ် အမံၤတဖျါဘၣ်. ဘၣ်မနုၤလၢအမံၤတဖျါဘၣ်လဲၣ် နတဲစၢ်ဘၣ်တ့ၢ်. အဝဲ ဘၣ်မနုၤလၢအမံၤတဖျါလဲၣ်န့ၣ် ခီဖျိလၢပယီၤစီၤပၤကၠိန့ၣ် အဝဲ ဟံးတၢ်စိတၢ်ကမီၤ ဒ်သိးပသ့ၣ်ညါခဲအံၤလီၤ. ပှၤလၢအကၠိန့ၣ် ကီၢ်သူလ့ၤမံၤဂၤန့ၣ် မ့ၢ်သ့ၣ်ညါဝဲဒီး အကိာ်ဘိတအိၣ်ဘၣ်တၢ်မံၤ လၢတၢ်ဂ့ၢ်ဒ်န့ၣ်ဟီ. အဘျီန့ၣ် ကီၢ်သူလ့ၤန့ၣ် ပှၤကိးန့ၣ် ကီၢ်သူလ့ၤအမံၤဂၤန့ၣ် အဝဲဖဲလၢပယီၤဆီတလဲဝဲ ကီၢ်လါဆူကီၢ်ပယီၤန့ၣ် ဆီတလဲဝဲကီၢ်လါဆူကီၢ်ပယီၤဘျီဒီး ပှၤကညီမိၢ်ပၢ်ဖံဖုလၢတၢ်ကူၣ်သ့န့ၣ် ဒ်သိး ပှၤအီၣ်ဘှးကဲထီၣ်ပှၤအီၣ်ဃဲၤန့ၣ်, ပှၤအီၣ်ဘှးကဲထီၣ်ပှၤအီၣ်ဃဲၤ, ပမ့ၢ်အီၣ်ဃဲၤဘျီန့ၣ် ပဘၣ်ဃဲၤက့ၤထူကထံ, တၢ်ဝဲန့ၣ်ပှၤကိးလၢပှၤအီၣ်ဃဲၤ လၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး ပှၤလၢအကိးကီၢ်လါမံၤတဂၤန့ၣ် တၢ်သံကွၢ်အီၤ, ကီၢ်သူလ့ၤမံၤတဂၤန့ၣ် တၢ်သံကွၢ်အီၤ, မ့မ့ၢ်နန့ၣ်န့ၣ် ကီၢ်သူလ့ၤန့ၣ် အဆၢလဲၣ်ဖဲလဲၣ်, ဒီးတဲဝဲ တၢ်လၢကီၢ်သူလ့ၤန့ၣ် ကယဲၢ်သူလ့ၤဘိမဲထီၣ်န့ၣ် ကီၢ်သူလ့ၤခဲလၢာ်လီၤ အတဲဝဲဒ်န့ၣ်တထံၣ်. အဃိန့ၣ်ဒ်န့ၣ်အသိးန့ၣ်ဒီး တၢ်တခါအံၤန့ၣ်ဒီး ပမ့ၢ်က့ၤကွၢ်က့ၤန့ၣ်ဒီး ဒ်သိးပကွၢ်တၢ်ကစီၣ်ပှၤတဲမးနဂၤန့ၣ်ဒီး ကၠိဝဲန့ၣ်န့ၣ် ခီပညီလၢ နကစံးမၤခးခွဲးလီၤဝဲဒၣ် ကီၢ်သူလ့ၤ အ area န့ၣ် တမ့ၢ်တၢ်ညီလၢပှၤအဂီၢ်ဘၣ်. နစံးမၤခးခွဲးလီၤန့ၣ် နဘၣ်စံးမၤခးခွဲးလီၤဒီးနခီတဖျၢၣ် နဘၣ်ခူၣ်လီၤပာ်နပူၤ လၢတၢ်ဂ့ၢ်ဒ်န့ၣ်အဃိန့ၣ်ဒီး ပှၤစံးမၤခးခွဲးလီၤက့ၤကီၢ်သူလ့ၤန့ၣ် ယဆိကမိၣ်လၢ အမျးကယၤတပှဲၤလၢၤဘၣ်. ကၢ်ထီၣ်က့ၤလၢတၢ်ပၢၢ်ဆၢဝံၤ တၢ်ပၢၢ်ဆၢအလီၢ်ခံပၤန့ၣ် စံးမၤခးခွဲးလီၤက့ၤကီၢ်သူလ့ၤအမံၤမံၤ အ area တၢ်ဝဲန့ၣ်အမျးကယၤတပှဲၤလီၤ. မ့မ့ၢ်လၢကီၢ်သူလ့ၤအမျးကယၤန့ၣ် ကွၢ်လၢနမ့ၢ်ယဲၢ်န့ၣ် ဒံၣ်ကိဒံၣ်လီၤ. ပှဲၤပှဲၤလီၤ. ဒံၣ်ကိဒံၣ်လၢမ့ၢ်ယဲၢ်ခွံယဲၢ်န့ၣ် လၢခွံဖျၢၣ်န့ၣ် ပှဲၤပှဲၤလီၤ ကီၢ်သူလ့ၤန့ၣ်. မ့မ့ၢ်ပှၤစံးမၤခးခွဲးလီၤက့ၤအခီန့ၣ် လၢတၢ်ပၢၢ်ဆၢအကၠိန့ၣ် အမျးကယၤတပှဲၤဘၣ်. ဘၣ်ဆၣ်အိၣ်က့ၤဒီး 9 နံၣ် 30 နံၣ် မ့မ့ၢ်လၢ အဝဲ ကီၢ်သူလ့ၤမံၤအိၣ်ထီၣ်အခါန့ၣ် အစံးမၤခးခွဲးဝဲလၢအ area န့ၣ်တအိၣ်ဘၣ်. တၢ်မၤနီၣ်မၤဃါတအိၣ်ဘၣ်. တၢ်မၤနီၣ်မၤဃါမ့ၢ်အိၣ်န့ၣ် ပှၤကလူၤဝဲလီၤ. ဖဲန့ၣ်အကၠိန့ၣ် လံာ်နံၣ်လံာ်လါအိၣ်လံ. လံာ်နံၣ်လံာ်လါအိၣ်လံ ဘၣ်ဆၣ်နာ်က့န့ၣ် အဝဲ နစံးမၤခးခွဲးတဘူၣ်ဘၣ်. နမၤလီၤနတၢ်စံၣ်စိၤတဲစိၤတဘူၣ်ဘၣ်. တဘၣ်တဲလၢတၢ်စံၣ်စိၤတဲစိၤ နကျိၤမး နကသိၣ်လိပှၤတဟ့ၣ်နၤတၢ်ခွဲးတၢ်ယာ် နဘၣ်နၢ်ပၢၢ်တၢ်ကီတၢ်ခဲန့ၣ်. အဃိန့ၣ် ပှၤတဲတၢ်ကစီၣ်မုၢ်မဆါတနံၤ တဆိကမိၣ်ဆိတၢ်ကစီၣ်သ့ၣ်တဖၣ်အံၤ, ဆိကမိၣ်လၢတၢ်ညီကဒီလီၤ. တၢ်တညီကဒီဘၣ်. တၢ်လၢထံရူၢ်ကီၢ်သဲးန့ၣ် တမ့ၢ်တၢ်ညီကဒီဘၣ်. နမၤညီကဒီ မ့ၢ်နကွီၤလီၤနကိာ်လၢပျံၤလီၤ. ပှၤဒိၣ်ကၠိလၢနဖီခိၣ်န့ၣ် လၢတၢ်န့ၣ်အဃိန့ၣ်ဒီး ခဲအံၤမးကလုာ်ဒူၣ်ခဲလၢာ်ထီဒါမး တမ့ၢ်ဒ်တၢ်ညီဒီး အဟံၣ်အူဃီက့ၤရၣ် ဖဲန့ၣ်အခါဒီး နမၤထီၣ်တဂၤဒၣ် နကစံးမၤခးခွဲးလီၤ နကီၢ်သူလ့ၤအ area ဒီး ဘၣ်မ့ၢ်တၢ်ညီ. အဃိန့ၣ်ဒီးဘၣ်နၢ်ပၢၢ် ကၠိဝဲန့ၣ်န့ၣ် ပှၤကညီအိၣ်လၢ တၢ်ဆီၣ်တံၢ်မၤနၢၤလၢအနၢ်အကလံၤ တုၤဒၣ်လဲာ်လၢ အဝဲ တၢ်မၢကုၢ်ပှၤကညီဘၣ် ဘၣ်ကးဒီဖျၢၣ်န့ၣ် ဆိကမိၣ်ဘၣ် တမ့ၢ်တၢ်ညီကဒီ. အဝဲန့ၣ်ဒီး ပဖုသီစံၣ်တဲဝဲ ကီၢ်သူလ့ၤကဲထီၣ်ဝဲန့ၣ်န့ၣ် အခီပညီ တလိၣ်လၢ အလီၢ်တအိၣ်လၢပတဲပှၤပမုၢ်ပပှၢ်လၢပျၢၤလၢအကိးကီၢ်သူလ့ၤမ့ၢ်အတၢ်ဂံၢ်စၢ်ဘၣ်, အတၢ်ဂံၢ်ဆူၣ်အိၣ်ဒၣ် အတၢ်ခွဲးတၢ်ယာ်တအိၣ်ဘၣ်. အဃိန့ၣ် ဘၣ်မၤလၢတၢ်နၢ်ပၢၢ် တၢ်ကူၣ်သ့ တၢ်ခူသူၣ်ဘျီၣ် ဘၣ်မၤဒ်န့ၣ် ဒ်သိး ပှၤကညီကီၢ်သုတဟါမၢ်တဂ့ၤဘၣ်န့ၣ် ယူၢ်ထီၣ်ကီၢ်ထီၣ်န့ၣ် ကမ့ၢ်ဒ်န့ၣ်လီၤ. ဒီး ပှၤလၢအသ့ၣ်ညါထွဲဒီး စီၤဘးအူကၠံမၤဂၢၢ်မၤကျၢၤထီၣ်က့ၤဝဲဒ်န့ၣ် ဟံးထီၣ်က့ၤမူဒါဒီး ပာ်ဖျါထီၣ်က့ၤအတၢ်သူၣ်ဒူသးဒူတၢ်စိတၢ်ကမီၤလၢ အပှၤတကလုာ်အဂီၢ်အဃိန့ၣ်ဒီး ပာ်ဖျါထီၣ်က့ၤဝဲ ကီၢ်သူလ့ၤအမံၤအသၣ် တက့ၢ်ဖုဖုဒ်န့ၣ် ဒီး ကီၢ်သူလ့ၤအတၢ်သဘျ့ကန့ၢ်က့ၤအဂီၢ်န့ၣ် အဝဲကးထီၣ်န့ၢ် ပဃ့ၢ်အခံဒီးပဘၣ်ထံၣ်က့ၤ ပထံၣ်အမုၢ်ကမၣ်ဒီးကဲထီၣ်တၢ်ကီတၢ်ခဲလီၤ. ပကဘၣ်ဘိးဘၣ်က့ၤ, ဃ့ၢ်မုၢ်ကမၣ်ဒီးဘိးဘၣ်, ကုမုၢ်ကမၣ်ဒီးဘိးဘၣ်. ခဲအံၤယအဲၣ်ဒိးတဲမး တမ့ၢ်လၢယအဲၣ်လီၤဆီပှၤကညီဘၣ်. ပှၤမၤတၢ်ပၢၢ်ဆၢန့ၣ် ယအဲၣ်ကိးဂၤဒဲးလီၤ. ဘၣ်ဆၣ်ကျဲလၢပှၤဒါလီၤခဲလၢာ်န့ၣ် ယဆိကမိၣ်လၢအလိၤကတၢၢ်လၢ ဖုနၢၤဒါဒါလီၤဘိလီၤ. ပဘၣ်ကိးကီၢ်သူလ့ၤ ပှၤတကိးကီၢ် KNU ဘၣ်, ယဆိကမိၣ်ဒ်န့ၣ်, ပှၤတကိးလၢကီၢ် PC စ့ၢ်ကီးဘၣ်, ပှၤတကိးလၢကီၢ် DKBA စ့ၢ်ကီးဘၣ်, ပှၤတကိးလၢကီၢ် KNLA ဘၣ်, ဘၣ်ကိးလၢကီၢ်သူလ့ၤလီၤ. အဃိန့ၣ်ဒီး ဖုနၢၤဒါဒါလီၤန့ၣ် ယတထံၣ်လၢအလိၤမး, ပှၤဂၤထံၣ်တီဘၣ် နထံၣ်အလိၤတလိၤ ယတီတဘၣ်, ယတထံၣ်အီၤတဂၤဒီး တမ့ၢ်အီၤပှၤကူၣ်ဘၣ်ကူၣ်သ့န့ၣ် မ့ၢ်လိၤတလိၤဒီး သုဆိကမိၣ်ကဲမး, ယထံၣ်အီၤတဂၤ ကီၢ်ဒၣ်ကဘၣ်အိၣ်ဒီးသုး, ကီၢ်အမဲရကၤသုး, ကီၢ်ပယီၤသုး, ယိၤကီၢ်သုး, ကီၢ်ရၢၡါသုး, ကီၢ်သုးမုၢ်ဒိၣ်ဒ်ကဘၣ်အိၣ်. အဃိန့ၣ် ဒ်န့ၣ်အသိးန့ၣ်ဒီး ပတဲဒ်လဲၣ်န့ၣ်, နသုးမုၢ်ဒိၣ်ကဘၣ်အိၣ်, နကီၢ်ပဒိၣ်ကဘၣ်အိၣ်. ကီၢ်ပဒိၣ်အကယဲၢ်ပှၤအိၣ်လၢအပူၤန့ၣ်ဒီး ဒ်တၢ်ဃုထၢန့ၣ် ပမ့ၢ်ဒုးကဲထီၣ်က့ၤလၢ ကီၢ်ကၠၢဖှိၣ်လီၤန့ၣ် ကလုာ်ဒူၣ်ခဲလၢာ်ဃုထၢသးသ့လီၤ. န့ၣ် နာ်က့ကဘၣ်တဲကီၢ်သူလ့ၤလီၤဒ်န့ၣ်. ခဲအံၤ ပတၢ်ဆၢကတီၢ်လဲၣ်, ပတၢ်ဆၢကတီၢ်ဒ်လဲၣ် ဖးယံာ်လံဘျီဒီး ယထံၣ်ဒီး စံးဝဲစံးထံၣ်ဒ် ယထံၣ်အီၤ ယထံၣ်န့ၣ်မးဘၣ်ကမၣ်ဒ်ဒီး ပှၤကိးဂၤဒဲးလၢကနၣ်ဆိကမိၣ်တကိး ယထံၣ်လိၤမး ခီမ့ၢ် နကီၢ်ကဘၣ်အိၣ်, နကီၢ်ကဘၣ်အိၣ်ဘၣ် နပဒိၣ်ကဘၣ်အိၣ်, နကပဒိၣ်ကအိၣ်ဘၣ် နကသုးမုၢ်သံၣ်ဘိစ့ၢ်ကီးကဘၣ်အိၣ်မး, နသုးမုၢ်သံၣ်ဘိအိၣ်ဘၣ် နထံဖိကီၢ်ဖိစ့ၢ်ကီးကဘၣ်အိၣ်. ကီၢ်သူလ့ၤထံဖိကီၢ်ဖိ, ကီၢ်သူလ့ၤသုးမုၢ်ဒိၣ်, ကီၢ်သူလ့ၤပဒိၣ်, ကီၢ်သူလ့ၤကီၢ်ခိၣ်, ယအဲၣ်ဒိးတဲဒ်န့ၣ်. မ့ၢ်တဲန့ၣ်ဒ် အဝဲအံၤ ပဖုသီသံၣ် တဲပၠးန့ၢ်ပှၤ ခီမ့ၢ်လီၤစးထီၣ်လၢအကဲဝဲဒၣ်ကမျၢၢ်တဂၤဒီး ဘၣ်မၤတၢ်တဆီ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  လၢတၢ်ပၢၢ်ဆၢအပူၤ, တုၤလၢအခံကတၢၢ်န့ၣ်ဒီး ပာ်ဖျါထီၣ်ဝဲခီမ့ၢ်တဂၤဒီး တၢ်ပၢၢ်ဆၢတၢ်လဲၤကျဲဒီး တၢ်ဟဲမၤဖျါထီၣ်မ့ၢ် ပဟဲပာ်ဖျါထီၣ်သး, ဒီးဝဲဒ်အမ့ၢ်ပှၤသးပှၢ်တဂၤအသိးန့ၣ်ဒီး ထံၣ်ဝဲဒၣ်လၢ ခီမ့ၢ်ဒီး သုးခိၣ်ကျၢၢ်နၢၤဒါ အိၣ်ဆၢထၢၣ် ဒီးဒုးအိၣ်ထီၣ် KTLA လၢ တၢ်တီခိၣ်ရိၣ်မဲ တမ့ၢ်သုးခိၣ်ကျၢၢ်နၢၤဒါဒုးအိၣ်ထီၣ်မး အိၣ်ပာ်လၢသုးခိၣ်ကျၢၢ်နၢၤဒါဟံးမူဟံးဒါခဲခဲတဂၤန့ၣ်ဒီး အဃိဒီးဖုသီသံၣ်တဂၤလၢအနီၢ်ကစၢ်ဝဲထံၣ်ဝဲလၢ အဘၣ်ဝဲဒၣ်န့ၣ်လီၤ. အဝဲတမ့ၢ်လၢပတဲ ပှၤဂၤကဘၣ်ထံၣ်လၢအဘၣ်ခဲလၢာ်န့ၣ်တမ့ၢ်ဘၣ်. နာ်က့လၢအဝဲတဂၤန့ၣ်ဒီး တၢ်ထံၣ်ဝဲဒ်န့ၣ်ဒီးတဲဖျါထီၣ်ဝဲ ဒ်ကမ့ၢ်ကမျၢၢ်တဂၤအသိးန့ၣ်လီၤ. အဃိဒီးတဟါညါဒ်ပတဲသကိးတၢ်ဒီးအနၣ်ရံၣ်လဲၤဖးရၤလံ. အဃိဒီး ပအဲၣ်ဒိးစံးဘျုးဘၣ်က့ၤဖုသီသံၣ်လၢဟ့ၣ်ပှၤတၢ်ဆၢကတီၢ် တဲပၠးန့ၢ်ပှၤတၢ်လဲၤခီဖျိ ဒီးတၢ်ဂ့ၢ်ဘၣ်ဃးတၢ်ပၢၢ်ဆၢတကပၤ ခီလၢပတတဲဘၣ်ဃးလၢတၢ်ဂၤဘၣ် တဲလၢတၢ်လဲၤခီဖျိဘၣ်ဃးလၢတၢ်ပၢၢ်ဆၢ. အဃိန့ၣ်ဒီး ပဆၢဂ့ၤဆၢဝါဘၣ်က့ၤ ပှၤဒိကနၣ်တၢ်ဖိကိးနီၢ်ဂၤဒဲး လၢလီၢ်ယံၤလီၢ်ဘူးမ့ၢ်ဂ့ၤ, မိၢ်ပၢ်သရၣ်သမါပုၢ်ဒ့ကၢ်လံၤခဲလၢာ်ခဲဆ့, သုပအဲၣ်ဒိးတဲလၢသုဝဲကိးနီၢ်ဂၤဒဲး သုမ့ၢ်ပှၤလၢအရ့ဒိၣ် လၢခံကတၢၢ် ပဆၢဂ့ၤဆၢဝါလိာ်သး ပကထံၣ်လိာ်က့ၤပသးလၢ ကီၢ်သူလ့ၤတၢ်သဘျ့ အနီၢ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ် မ့ၢ်ပတၢ်ဆၢဂ့ၤက့ၤသုဝဲကိးနီၢ်ဂၤလၢ ဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.